ဟးလၢဂ့ၤဝဲမီၢ်တကိးသ့ၣ်နီၤ, ဟးလၢဂ့ၤလီၤ တဟါညါဒုး, ယၤလၢယတကိးခံဂၤနီၤ, ကလဲၤထီၣ်လၢထံတိာ်ပူၤ, ကလဲၤထီၣ်ခိးဝဲဒၣ်လၢထံတိာ်ပူၤဒံး, အဝဲဒၣ်ယတကိးဂၤတဲယၤ, အဝဲ တၢ်ထံၣ်နီၣ်ဘၣ်, တၢ်သးအိၣ်လၢတခိးတၢ်လိၣ်က့ၤထီၣ်ဃီဒ်မးအမံၤတမံၤအီၤနီၤ, ဘၣ်ဆၣ်နကဒုးဒီးတၢ်နအိၣ်ယဲနီၤ, ပတလဲၤထီၣ်ကွၢ်ကွၢ်, တၢ်မ့ၢ်ယထံၣ်နီတဘျီ အဝဲထံၣ်ဝဲမီၤနၤလံ ထံၣ်လၢညါထံတိာ်ပူၤန့ၣ် တၢ်မ့ၢ်ယတဟဲဘၣ်နီတဘျီ အဝဲတဲဘၣ်ယၤဒီးကလဲၤခိးကွၢ်မးအန့ၣ်တန့ၣ်ဒုး, ပတသ့ၣ်ညါဘၣ်နီၤ, တမုၢ်တကိးသ့ၣ်, အဝဲဒၣ် ပကလဲၤကွၢ်ကွၢ်, မ့ၢ်တခိးတၢ်ဒုး, အမ့မ့ၢ်ဒုး, ကတဲလၢနီၤ, လံၣ်အီၤ, လံၣ်အီၤယုၢ်အီၤ, ဝံၤလီၤဒီးအီၣ်လၢဃၢၤလၢသူၣ်လၢဘါန့ၣ်, တမုၢ်တကိးသ့ၣ်, အဝဲန့ၣ် မ့ၢ်တၢ်နီၢ်ကီၢ်လီၤနီၤ, တမ့ၢ်လၢယတဲလံၣ်ယတဲကၤကီၢ်ဘၣ်, အဝဲဒၣ်မုၢ်တကိးသ့ၣ်, အဝဲန့ၣ်အပှၢ်တၢၢ်လီၤ, ကဒုးနဲၣ်ကျဲဒံး ဝဲ ပကလဲၤထီၣ်ကျဲထံတိာ်ပူၤနီၤ, ဘၣ်ဆၣ်နာ်က့ထံတိာ်ပူၤဒုး ဒီပုၢ်ဒီဝဲၢ်သ့ၣ်လၢ အကွၢ်သ့ၣ်ညါခါဒီးကထံၣ်ဘၣ်ပာ်လီၤနီၤ ဟဲကျဲဘိအံၤ, အဝဲတဲ အိၣ်ဆီ, နတဲဝဲယဲလဲၣ်, တခိးသၣ်န့ၣ်, တခိး, တခိး, တခိးဖျၢၣ်, တခိးဖျၢၣ်နီၤ, အိၣ်ကီးအံၤ, အဝဲအံၤ ကလဲၤဒိးလိာ်လဲၤဒံးနီၤ, နသ့ၣ်ဒုးအခါအံၤ လါဒုးထီၣ်လၢအနၣ်ရံၣ် 10 န့ၣ်, ပှၤဖဲပခိးကဲလီၤနီၤ, ဟးက့ၤကွၢ်လီၤလဲၤဒံး, အံၤဘၣ်ဃးလၢအဒီတပှၢ်ဒံးနကွၢ်အခိၣ်ဂီၤလၢကၠီဝဲ, အဒီဒံးဘၣ်တပှၢ်လီၤနီၤ, ပကလဲၤထီၣ်လၢထံတိာ်လၢထးန့ၣ်, ကဲပကွၢ်က့ၤလၢအဝဲဒၣ် ပဒီဒံးတပျၢ်ဒီး ပှၤတကိးသ့ၣ်နီၤ, အဝဲအံၤ ပဟဲထီၣ်လၢကျဲနီၤ, အဝဲဒၣ်ပဒိးပယၤလၢအဝဲဒၣ်အံၤ ဒံးနီၤ, ပဟးက့ၤလီၤကွၢ်အံၤ လၢခဲမနၤ, အံၤဒ်အဆၣ်ဆၣ်တကွံတၢ်မနုၤဝဲ, အဆၣ်ဝံၣ်တမီၢ်ဒုး ပှၤအဝဲဒၣ်အကျိၤကနၣ်, အဝဲဒၣ်အကျိၤကနၣ်, နသ့ၣ်အကျိၤကနၣ်မးမိၢ်ပှၢ် အိၣ်တအိၣ်သ့ၣ်ညါယဘၣ်နီၤ, မိၢ်ပှၢ်ဒိၣ်မးဆံးလၢ ဘၣ်ခိးကွၢ် ခဲမနၤမးပဟးက့ၤလီၤက့ၤ, ပလဲၤထီၣ်ဒီးကကွ့လီၤ, မ့ၢ်ဧါ, အဝဲဘၣ်ဃးလၢအဒိးန့ၣ်ကွၢ်လၢအခိၣ်န့ၣ် ပှၤထီၣ်ဃီၤလၢယီၤ, အဝဲဒိးလံဒီးလီၤတၢ်, အဝဲဒၣ်ပကဘၣ်ထီၣ်, အိၣ်ဒံးစဲးဖိဒံး ဒီပုၢ်ဒီဝဲၢ်, အံၤထံတိာ်ဝံၤ, နသ့ၣ်ဟဲတၢ်ဟါညါမၤသးကဖျံကဲနီၤ, အဝဲဒၣ် မ့မ့ၢ်လၢတခိးခိၣ်ဒုး, အသၣ်မ့မ့ၢ်ဒုး အဝဲန့ၣ်ဒုး လံၣ်အီၣ်ယုၢ်အီၣ်မး, လံၣ်အီၣ်ဒၣ်ဒူတၢ်န့ၣ် ပှၤလံၣ်ဘီခၣ်နီၤ, ပဘၣ်န့ၣ်ဟဲမၤတၢလီၤဒၣ်ဝဲဒၣ်န့ၣ်, ယကဘၣ်ထီၣ်က့ၤလ့ခိၣ်တၢ်လိၣ်န့ၣ်, ပှၤကျဲလီၤသူလီၤဂီၤလီၤ, ဒီပုၢ်ဒီဝဲၢ်သ့ၣ်ဧၢ, သ့ၣ်ဖးဒိၣ်ကၢ်လီၤဂာ်တဖုဆံးကီၢ်ဘၣ်, ပှၤဒၣ်လၢညါခါလၢန့ၣ်ဖဲန့ၣ်, အိၣ်လၢချၢၣ်ဖးဒိၣ်ခိၣ်တၢ်မဲာ်ကလံၤအူဝဲကၢ်လၢာ်, အဝဲဒၣ်ပကထီၣ်ဝဲလၢက့ၤပထီၣ်ကွၢ်လၢထးတီၤဒီးနီၤ ဝဲ ဟဲဃီဒီခီကွ့ၢ်ကွ့ၢ်လီၤ, အဝဲဒၢလီၤကဒံးထးလဲၣ်န့ၣ်, အကစၢ်တဖျါဒီး, လၢလၢဖးဒိၣ်ဖျါန့ၣ်အခံကိးန့ၣ်, ဟးထီၣ်လံနီၤ, အဝဲပထီၣ်, ပထီၣ်တုၤလၢလ့ဖီခိၣ် ဟဲထီၣ်ကဲလံနီၤ, လ့ဖီခိၣ်ဟဲထီၣ်ကဲလံ, အဝဲန့ၣ် ပကကွၢ်ဖဲထးဃီနီၤ ဒီပုၢ်ဒီဝဲၢ်နီၤ, အဝဲဒၣ်ကဲသး အအိၣ်ဝဲဒၣ်ကဒွံ, ကဒွံဒဲးကိးဒၣ်နီၤ, ကဒွံဒဲးန့ၣ် ကွၢ်န့ၣ် ပှၤအသၣ်မ့ၢ်ဒုး ဘၣ်လိၣ်တဲဝဲနီၤ, ပှၤကညီလီၤ အီၣ်ဝံၣ်တၢ်ဖိတၢ်ဃၢ်ဒီးအီၣ်လၢပှဲၤလီၤဝဲန့ၣ်, အဝံၣ်တ့လီၤနီၤ, ဘၣ်ကဒွံဒဲးဘၣ်ယၤကဒုးလၢညါ, တၢ်ဒုးအိၣ်ဒုးအိၣ်ဖဲတခိၣ်, အိၣ်ဖဲတခိၣ်ဒုး အဝဲ အခီၣ်ထံးမးဒၣ်အီလၢညါ, လီၤကမၣ် အတအိၣ်လၢၤဘၣ်, အပဒ့ၣ်လီၤမၢ်တခါ, နတၢ်လီၤတဲာ်လၢကျဲဂၤဒီး, အဖိကျါဘ့ၣ်လီၤမၢ်, ဘၣ်ဒီးဘၣ်ဒီး, တၢ်တခိၣ်အသၣ်အိၣ်အသၣ်မံတဂ့ၤဘၣ်စီၤ, အသၣ်အိၣ်အသၣ်မံတဂ့ၤဘၣ်တခိၣ်, တၢ်တကွၢ်လၢထးနီၤ, တၢ်တကွၢ်လၢထး ထီၣ်ကွၢ်လၢထးဒ်ဒီပုၢ်ဝဲၢ်နီၤ, ကဟ့ၣ်ဒုးနဲၣ်ဒီပုၢ်ဝဲၢ်တကလုာ်န့ၣ် လဲၤကျဲခါ, အဝဲဒၣ် မ့ၢ် ဟးသုတၢ်ဒုးန့ၣ် ပကဘၣ်ဟးကျဲယၤမး, မၤချီမၤကျဲယၤန့ၣ်, အိၣ် တၢ်ဒုးသ့ၣ်ကိးဝဲတၢ်ကယၤန့ၣ်, မ့ၢ်ကီးသ့ၣ် ထီၣ်ကွၢ် အိၣ် အလိၣ်ဖိ မဲထီၣ်လၢခိၣ်ဒီး ပှၤတၢ်လိၣ်ယဟဲထီၣ်ယနီၣ်ဘၣ်က့ၤယဟဲက့ၤလီၤကၠီပနၢ်ဖိတညါဒုးန့ၣ်, ပှၤ ယကွၢ်ကွၢ်ယဘိၣ်ကဟီၣ်ဝဲဒီး အယမဲာ်သ့ၣ်ညါ ခိၣ်တိမဲာ်သ့ၣ်ညါဆိန့ၣ်အမူဒံး, လဲၤထီၣ်ကွၢ်ဒီးတၢ်ပှၤအိၣ်ဖဲန့ၣ် ပှၤဟဲလူၤဖိယၤဒ်ကီး, ယဟဲက့ၤလီၤကၠီဝဲတၢ်ဒုၣ်တၢ်, မ့ၢ်ဒၣ်မ့ၢ်ကဲဒၣ် တၢ်တမုာ်ဝဲန့ၣ်, မုာ်ကီးသ့ၣ်, အဝဲလီၤတဲာ်လၢလ့ခိၣ်န့ၣ်, ဆိကမိၣ်ဒုးလ့တမီၢ်န့ၣ်, တၢ်ကြၢးမးလၢ အသံကၠိၣ်တသံဘၣ်နၤဧၢ, အလီၤတၢ်န့ၣ်ဘၣ်ဒီးအတၢ်ကွဲးဘၣ်, တၢ်မ့ၢ်အလီၤဒိက့ၤလၢမုၢ်, အဝဲဒၣ် ဒ်သိးလၢတအီၣ်ဘၣ်နုာ်ဘၣ်အသီအါန့ၣ်, ခိၣ်တိန့ၣ်သ့ၣ်ညါဘၣ်, ပှၤအံၤ ကဒုဒဲးဒ်အံၤ, အသၣ်ဘၣ်အိၣ်လဲၣ်လဲၣ်, အိ အသၣ်ဖျိထီၣ်ခါလဲၣ်သိး, ဟါလိၣ်န့ၣ်, တခိးဖိဖဲအံၤဧါ, လၢကွၢ်ဆိဒုဒဲးတၢ်န့ၣ်နီၤ, တၢ်လၢပီၣ်ဖျိထီၣ်ခါဒီး, ယဆိကမိၣ်တၢ်မံၤကအိၣ်နီၤဒ်လၢခါအိၣ်ဒံးဧါ, မ့ၢ်ဧါ, အဒိနီၤ, လဲၣ်, အိ တခိးခိၣ်န့ၣ် အိၣ်လိၤထီၣ်ဖဲအံၤဧါ, ဖဲအံၤဧါ, ခိးခိၣ်ထီၣ်ဖဲ တၢ်ဒုးသူလ့ၤဝဲ, မ့ၢ်မူလဲၤတၢ်ကစၢၢ်ချၢဘၣ် ဘၣ်ဃးတၢ်ပာ်ကျီတဒုနီၤ, ကဲနၤသ့ၣ်ပလဲၤကွၢ်လၢ ညါနမတီၢ်ဒီးတဝဲ ပှၤဒီပုၢ်ဝဲၢ်တဲနၤသီတဘိလီၤဘၣ်နီၤ, တၢ်ဟးသီတဒုန့ၣ် ဟဲထီၣ်တဲ, ဟဲထီၣ်တဲဟးသီ ဟးသီဖဲတၢ်ဂီၤလီၤ, အဝဲတဂၤကိးဝဲလံနီၤ, ကွၢ်ကွၢ်လၢန့ၣ် ဟးသီဖဲန့ၣ်, မၤမတၤဒုတမံၤလၢသ့ၣ်ညါဝဲ တဲသီတၢ်တဘိလီၤဘၣ်ဒီပုၢ်ဝဲၢ်, ဟးသီဘၣ်ဒိညါ မၤတၢ်ဖးသ့ၣ်ညါဘၣ်, န့ၣ်ဒီပုၢ်ဝဲၢ်ဖဲန့ၣ်, အဝဲတၢ်နီၢ်ကီၢ်လီၤနီၤ တမ့ၢ်ကးကီၢ်နီၤဒီပုၢ်ဝဲၢ်, အနီၢ်ကီၢ်ကၢ်လီၤဝဲ မၤမတၤတမ့ၢ်သ့ၣ်ညါဘၣ် ဒိဖျါထီၣ်, နသ့ၣ်ဘၣ်ဒ်န့ၣ် တဲဒၣ်နၢ်ဟူတလဲၤဘၣ်နီၤ, တဲသီတၢ်တဘိဘၣ်ဒီပုၢ်ဝဲၢ်, လီၤသီဘၣ်ပုၢ်ဝဲၢ်, နလဲၤထီၣ်ကစီၣ်ကွၢ်လၢတၢ်မၤစီ, လဲၤထီၣ်ကွၢ်လၢတၢ်န့ၣ်မး ပတဲဒၣ်သီပဲပဲဒီး အဝဲဟးသီလၢကျုတၢ်သးဒီး, ဟးသီဘၣ်ဒိညါ, လဲၤထီၣ်ကွၢ်လၢတၢ်န့ၣ်လဲၣ်, တၢ်တယတၢၢ်နီၤလီၤဘၣ်, ယကျိၣ်မဲာ်အိၣ်ဝံၤလံ, အမဲာ်ပၢၢ်ထီၣ်ဒီးယကပာ်ကၠါယၤဒီပုၢ်ဝဲၢ် အဟးသီပှၢ်ပၢၢ်န့ၣ် မၤထိၣ်ဂ့ၤအသ့ၣ်ညါဘၣ်ဒီပုၢ်ဝဲၢ်, ကွၢ်ယကလဲၤထီၣ်ကစီၣ်ဒီပုၢ်ဝဲၢ် ပှဲၤဘၣ်စၢၤဒီး တကိးသ့ၣ်နီၤ, အဝဲမုၢ်ကီၢ်န့ၣ် တဲဒၣ်သီတဘိဘၣ်တကိး, ယဆိကမိၣ်ဒီး အကန့ၢ်တၢ်ဖးမးနီၤ, အိၣ်န့ၣ်အိၣ်လၢန့ၣ် ပာ်ယထီၣ်လဲၣ်တုၤလဲၣ်လံ, ကဲတၢ်ကပၤလဲၤလဲၣ်ထီၣ်သ့ဘၣ်, ပှၤကဲထီၣ်ဘၣ်ကျိခံဂၤန့ၣ်, ဆိကမိၣ် မ့ၢ်အက့ၤတဂၤအဝဲထီၣ်တုၤလၢပာ်န့ၣ်, အအိၣ်လဲၤအိၣ်လဲၤလဲၤတၢ်လၢပလဲၤတသ့ဘၣ်, နသ့ၣ်အဝဲတဂၤတဲတၢ်ခိးခိၣ်န့ၣ် ယထံၣ်လံနီၤ တမုၢ်တကိး, အိၣ်လၢန့ၣ် တၢ်မ့ၢ်ဒၣ်အသၣ်တမံၤဒီးဝဲနၤဧၢ, ဒီးဖဲအသၣ်တမံၤဒီး အိၣ်လၢအမံဆိပူၤခိၣ်ပူၤခိၣ်နီၤ, ဖဲအံၤပှၤ ဆိပ့ၢ်ဂၤန့ၣ် အိၣ်လၢအမံဆိပူၤခိၣ်ခိၣ် ခဲဝဲပှၤ ပှၤထိၣ်ခါ, ဝံၤလီၤလၢပှၤထိၣ်ဝံၤ, ပှၤထိၣ်ခါန့ၣ် အလီၤအါကဖဲန့ၣ်, ယထံၣ် ယထံၣ်အသၣ်, အသၣ်ဖျၢၣ်နီၤ, ဖဲမ့ၢ်တၢ်မ့ၢ်န့ၣ်အံၤ, အဝဲ အသၣ်တမံၤဒံးဘၣ်, အကဲဒၣ်အသၣ်တမံၤဒံးဘၣ်, အသၣ်ဖျိလီၤဂာ်လီၤ, နသ့ၣ်ဒုးဘၣ်ဒီးခိးတသ့ဘၣ်, ယကက့ၤလီၤ, ယဘၣ်က့ၤလီၤခိးတၢ်လၢထံတိၤလီၤ, ယက့ၤလီၤခိးဝဲဒၣ်ကွဲးဒုးဒဲးတၢ် တၢ်ကပၤမူန့ၣ် တဲယၤအမံၤအိၣ်ဘျုးခိၣ်တၢ်မဲာ်, တၢ်ကပၤမ့ၢ်ပလဲၤထီၣ်တမုာ်လီၤ, ယဘၣ်က့ၤလီၤခိးဒုး လံၣ်အီၣ်အိၣ်မူကီၢ်န့ၣ် လံၣ်ဟဲဒုးတၢ်မ့ၢ်တခးဘၣ်, အကဲဒၣ်လၢတၢ်ဟးသီၣ်ဒုးန့ၣ် သီၣ်ဃီၤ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 န့ၣ်, အဝဲဒၣ်ကွၢ်ကၠူၣ်တၢ်ဒုးန့ၣ်လီၤ, ပတထံၣ်ဘၣ်မးအဒုးဧါ, အဘဲၣ်န့ၣ် ပသ့ၣ်ညါယဲဘၣ်နီၤ, တခိးခိၣ်ဒၣ်အိၣ်ဒၣ်လၢလ့ကပၤန့ၣ်, အိၣ်ဒီးအန့ၣ်အထူၣ်ဖျါဖဲန့ၣ်, တၢ်လၢလ့ခိၣ်လဲၣ်လဲၣ် တမုၢ်တကိးသ့ၣ်, ဝဲယဘၣ်ဒီးယဘၣ်က့ၤလီၤလၢထံတိၤလီၤနီၤ, က့ၤလီၤခိးဒၣ်ဒီးဝဲ ယတၢ်ဃုလဲၤလၢအတဲအတဲ ယတၢ်ဃုတၢ်ဘၣ်ဒီး, ယဘၣ်က့ၤလီၤကျဲ, တၢ်ကျဲတမုာ်လီၤကဲ, မုၢ်ကိးသ့ၣ်နၤဒုးပှၤလ့ခိၣ်လ့ပူၤလဲၣ်လဲၣ်, အဝဲဒုး မၤတဘၣ်ဘၣ်, ကဘၣ်က့ၤလီၤခိးဂၤလၢ်လၢ်ဒီး, လၢထံတိၤ, အိၣ်လၢသ့ၣ်ခိၣ်န့ၣ် လီၤပျံၤယၤ ပှၤကိးဝဲခိၣ်တတဲဒံးဘၣ်, ပှၤလၢကီၢ်သ့ၣ်မူတၢ်ဟးသီၣ်လီၤန့ၣ်ဝဲ, ပကလဲၤကွၢ်ဒီးသူညါ ဒီပုၢ်ဒီဝဲၢ်နီၤ ပလဲၤဃုဝဲဒၣ်ဟးက့ၤလံနီၤ, ဟးက့ၤလၢအဝဲဒၣ်ယတကိးဒဲအံၤနီၤ, အကစၢ်, ဟးက့ၤကစၢ်မံနီၤလံ ဟးက့ၤအိၣ်ဘှံးလၢဖဲတပျၢ်ဖိနီၤ, ပလဲၤဃုဒၣ်တဟါညါခီန့ၣ် ဒီပုၢ်ဝဲၢ်ဧၢနီၤ, ပကတဲယၤလဲၣ် ပတန့ၢ်ဝဲဒၣ်အါဘၣ် ပန့ၢ်အဝဲဒၣ်ယုၢ်သၢဒုလီၤနီၤ, န့ၢ်ယုၢ်သၢဒုအံၤခီညီ အဝဲပခးန့ၣ်နီၤ, အဝဲဒၣ်ယုၢ်အီၣ်တၢ်တဘူၣ်ဘၣ် ကလံၤဟဲရၤလၢဒီပုၢ်ဝဲၢ်နီၤ, ကလံၤဟဲရၤလၢလီၤယုၢ်န့ၣ် အတမၤတၢ်ယဲဘၣ် ခဲအံၤလၢတၢ်ခံးတၢ်နၤသးလၢသ့ၣ်ကၢ်ဝါကၢ်ပှၤသ့ၣ်တဖၣ်လီၤ, နသ့ၣ်ဒီပုၢ်ဝဲၢ်ယသးတမုာ်ဒံးဘၣ်နီၤ, ယကဟဲတဝီဒံး ယကဟဲတဝီ ယသးတမုာ်ဒီး အခီပညီန့ၣ် သးတမုာ်လၢ တၢ်ဖိတၢ်ဃၢ်န့ၣ် အအိၣ်လံ, ဘၣ်ဆၣ်သနာ်က့န့ၣ် ပတကိးတအါဂၤဘၣ်နီၤ, အဲၣ်ဒိးဘၣ်အိၣ်ဂၤဂၤနၢၣ်ဂၤနၢၣ်, အဝဲ ဒ်သိးလၢအဝဲစံၣ်ယၤတဒုန့ၣ် ယဆိကမိၣ်မးမတၤတမံၤ ပှၤစံၣ်ထီၣ်ဆံးဂီၢ်ဧါ, တၢ်မ့ၢ်ဒၣ် အိၣ်ဒၣ်လၢမခရိမခရဲ လၢနဟးပူၤ သ့ၣ်လါသီၣ်ဝါလါသီၣ်ဃီဃာ်ဃီဃာ်န့ၣ် ယလ့အီၤတချုးလၢၤဘၣ်နီၤ, လၢအဝဲဒၣ် ထိၣ်ဂ့ၤဂီၤဒုးဘၣ်ဒီး ပထီၣ်မ့ၢ်ခံဘ့ၣ်အံၤ ဆိကမိၣ်ဒုး အကန့ၢ်ထိၣ်ဂ့ၤလၢနီၤ ဆီမ့ၢ်ဒုးတမ့ၢ်ဘၣ် ပှၤညီတၢ်ပှၢ်ဒိၣ်ဝဲဒၣ်လီၤန့ၣ် မုာ်ဘၣ်လီၤဖဲ အဝဲဆီထီၣ်မ့ၢ်ခါဒီး အဝဲဃီဃာ်ဃီဃာ်ဃီဃာ်ဝဲ ကီၢ်လီၤကီၢ်ပူၤ အထီၣ်သီၣ်ခံဘ့ၣ် အထီၣ်သီၣ်ခံဘ့ၣ်ဒုး ပဆိကမိၣ်ဒီးကန့ၢ်ထိၣ်ဂ့ၤတမ့ၢ်လၢအဝဲဒၣ်ဆီမ့ၢ်ဘၣ်နီၤ ဘၣ်ဆၣ်သနာ်က့ ပလဲၤခိးဒီးမ့ၢ်ယုၢ်ဒုး အလီၤအိၣ်ရၣ် အဟဲအီၣ်ဒၣ်တဘူၣ်ဘၣ် ခိးညီလၢကလံၤရၣ်လၢ အသ့ၣ်ဝဲန့ၣ် အသ့ၣ်ဝဲသ့ၣ်ညါတၢ် ကလံၤမ့ၢ်ရၣ်ဒုးတမၤဝဲက့ၤဘၣ် ခိးညီအဝဲဒၣ်လဲၤဃုဒၣ်တဟါအံၤ အဝဲ တၢ်သၢဒုအံၤ ယဒၣ်ယခးန့ၢ်နီတဒုဘၣ် ယအိၣ်လၢလၢ်တီၤန့ၣ် ယခးတထံၣ်နီၤ ယခးလံထံၣ် ယကျိခိၣ်တပိၢ်ဘၣ် ဖဲမုၢ်ဟါလီၤယဟဲက့ၤလီၤခိးကဒွံတၢ်ဘျီဒီးဝဲ ယခးလံထံၣ်ဒီးအဝဲ အတပိၢ်ဘၣ်နီၤ အံၤနမၤပာ်ဒိဖျါန့ၣ် အဝဲယုၢ်သၢဒုနီၤ ယုၢ်လၢအဝံၣ်နီၤ အဝဲဒၣ်တမုၢ်တကိးသ့ၣ်နီၤ အကဲယုၢ်ဂီၤတၢ်ပူၤလဲၣ်လဲၣ်လီၤ ဆိကမိၣ်ဒုးန့ၣ် လဲၤဃုဒၣ်န့ၣ်ညါန့ၢ်အီၣ်သၢဒု ဆိကမိၣ်ဟ့ၣ်န့ၢ်တမုၢ်ကိးလၢဘၣ်ဒီးဘၣ်ဟ့ၣ်န့ၢ်နီၤ ပလဲၤတၢ်လၢပဟးဒၣ်ဒုးန့ၢ်ဂ့ၤတန့ၢ်ဂ့ၤဒုး အဝဲဒၣ်တၢ်ပတဲပၠးဝဲဒုးပကဘၣ် နဲၣ်ပၠးအဝဲဒၣ်တမုၢ်တကိးသ့ၣ်နီၤ ကိးညီဒ်သိးလၢပလဲၤဃုဒၣ်ဝဲဒီး တမ့ၢ်လၢ အဝဲဒၣ်တၢ်ပဘုၣ်လီၤဘၣ်ဒုး ဘၣ်ဃုနၤတကျၢၤ အိၣ်လၢန့ၢ်ဘျီန့ၢ်ဝဲဘျီယဲလီၤ အမ့ၢ်န့ၢ်ဘျီန့ၢ်ရၣ် မ့ၢ်န့ၢ်ဘျီတန့ၢ်ယဘၣ် မ့ၢ်ဘၣ်တီန့ၢ်ယဲ တၢ်တဒ်သိးလၢပလဲၤလၢထံပာ်ဘၣ်နီၤ မ့မ့ၢ်လၢပလဲၤလၢထံပာ်ဒိးအီထိၣ်ဒံးဒၣ်ဒုးဝဲန့ၣ်တပျံၤဘၣ်မးနီၤ အဝဲဒၣ် လဲၤဝဲတၢ်လီၤမဲာ်ဆိထိၣ် ထိၣ်န့ၣ်တလီၤလၢၤဘၣ်ဆၣ်န့ၣ် ကန့ၢ်လဲၤနွံဘ့ၣ်ဃိးဘ့ၣ် ဘ့ၣ်ဆံတဲ တဲဒၣ် အကန့ၣ်အိၣ်ပာ်ယဲလီၤ နသ့ၣ်ဒုးတန့ၢ်ဘၣ်န့ၢ်ဒံး ဘၣ်ဘျီန့ၣ် ပန့ၢ်သၢဒုးဘၣ်ပာ်လၢဃါဃ့ဒံးပာ် ဘၣ်ဘျီန့ၣ် သူဃ့ဒံးတန့ၢ်ဘၣ်အိၣ်ယဲနီၤ တၢ်အပူၤဝဲန့ၣ် လဲၤဟးဘျုးဟးယံာ်တၢ်မ့ၢ်တၢ် တဟ့ၣ်န့ၢ်ဒီပုၢ်ဝဲၢ် ဒီပုၢ်ဝဲၢ်ခီဖျိလၢ တန့ၢ်နီတမံၤအမ့ၢ်န့ၣ် ဆိကမိၣ်ဟ့ၣ်န့ၢ်ဒီပုၢ်ဝဲၢ်ဒီဝဲၢ်မ့ၢ်လဲၤနၤသ့ၣ်ဒၣ်တန့ၢ်နီတမံၤ ဟ့ၣ်န့ၢ်မုာ်ဘၣ် နသ့ၣ်ဒီးဟါညါဒုးန့ၣ် န့ၢ်ဝဲဒၣ်မ့ၢ်န့ၢ်ဒီးအါဝဲနွံသၢဒုလီၤ ဆိကမိၣ်ဒီးဟးဒၣ်ဝဲလၢဒုးနဲၣ်ဝဲ အဝဲဒၣ်တမုၢ်တကိးသ့ၣ်တဘျီနီၤ ဒ်သိးလၢအဝဲဒၣ် ပန့ၢ်အီၣ်ယုၢ်တဘျီ နသ့ၣ်ပှၢ်ဝဲန့ၣ် မၤသးမုၢ်ဟါလီၤတၢ်သီညါလါခဲထီၣ်ဟးကတီၢ်ကတီၢ်နီၤ အဝဲဟါယလဲၤလၢစီနိ လဲၤစီနိဒီး အကဲဒၣ်ကလံၤဟဲယဲ ကဲဒၣ်အဝဲအီၣ်ဝဲတအဲၣ်နၢဒံးဘၣ် ဘၣ်ဒီးစုၣ်သၣ်န့ၣ်အလီၤသီဒံးယါန့ၣ်န့ၣ် အီၣ်ဝဲအလီၢ်တအဲၣ်နၢဒံးဘၣ် လဲၤခိးလၢဝဲခိၣ်န့ၣ် တထံၣ်နီတဒုဘၣ် ဝံၤလီၤ အလိၣ်နါလၢမုၢ်ဆူဘ့ၣ်ဟဲကိးသီၣ်ဒီးဘၣ်ဒီးအီၣ်တၢ်တဘူၣ်ယဲဘၣ် ဝံၤလီၤပဟးက့ၤလၢလၢ်ခိၣ်ဒီး ယခးန့ၢ်ဒုးစီနိခးန့ၢ်ဝဲတဒု စီနိခးန့ၢ်ဝဲခံဒု ယခးန့ၢ်တဒု လီၤတဲဝဲဟးက့ၤလီၤ ပဟးက့ၤလီၤတၢ်အဖျ့ယဲလံဘျီ ယကိးဆှးထီၣ်က့ၤ ယဟးက့ၤဘျီဒ်သိးလၢ ကတဲယၤလဲၣ် ပဟးသီၣ်ဒံးဒၣ်အဝဲဆှးယံၤမးနီၤ တၢ်ဖိတၢ်ဃး အဝဲပျံၤတၢ်ယဲနီၤ ပတဲ ယလီၤတၢ်ပှၤကညီမးအပျံၤတၢ်ယဲဒုး တၢ်ဖိတၢ်ဃးဒုး ဘၣ်ပျံၤဒီး ပှၤတလီၤဆီလၢယအိၣ်မူကီၢ်န့ၣ် ပှၤကလံၤဟဲ ကလံၤဟဲထီၣ်ခိၣ်တိၤ ဒီပုၢ်ဝဲၢ်သ့ၣ် ယမ့ၢ်ဆိကမိၣ်ဆိကမိၣ် အလီၤနံၤဘၣ်က့ၤယကစၢ်သးနီၤ ဘၣ်မနုၤလီၤနံၤ ယအိၣ်တၢ် အဝဲဒၣ် တၢ်သိၣ်လိယခိၣ်ကဖီထီၣ်ဝဲန့ၣ် ဒ်သိးလၢ ကိၣ်ကျဲယကပျံၤတၢ်ကဲကဲယါန့ၣ် ဒ်သိးဒ်အဂၤနီတမံၤဘၣ် တၢ်န့ၣ်ကလံၤစးထီၣ်ဟဲခိၣ်တိၤန့ၣ် ဘၣ်န့ၣ်ဝၣ်န့ၣ်ဃၣ်ဃံနီၤ အသီၣ်ထီၣ်ဃံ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 ဃိဒီး ဆိကမိၣ်မတၤဒုးဟဲကိးညီဃံဃံဃံလၢဒုးလီၤ ယဆိကမိၣ်ယၤဒ်န့ၣ် အဝဲဃံဃံဃံ ဟဲ ဟဲ ဟဲမ့ၢ်အသီၣ် အဲ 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 ဘၣ်ဒီးကလံၤအူအူန့ၣ် အဝဲ ဝံၤဘျီကဟးက့ၤလီၤက့ၤ သီၣ်အဲ အဲ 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 လီၤက့ၤယၤန့ၣ် ကိၣ်ကျဲလၢ ယကပျံၤတၢ်ယဲဒီး အသီၣ်လီၤခိၣ်တိၤန့ၣ် အအိၣ်လီၤဒီး ယဆိကမိၣ်နကိးတၢ်ဃီန့ၣ် ယဆိကမိၣ်နကိးတၢ် ယကနၣ်ဒ်အီၤမ့ၢ် ယဆိကမိၣ်ဒုးအဝဲဒၣ် မ့ၢ်တၢ်ဖိတၢ်ဃၢ်ကိးလၢအဂၤမ့ၢ်မ့ၢ်မးနီၤ ဒ်သိးတၢ်ဖးဒံးဒၣ် တၢ်မၤတၢ်မုၢ်အိၣ်ဒံးယကဲမ့ၢ်န့ၣ် ဆိကမိၣ်ဒ်သိးလၢအဝဲဒၣ်မ့ၢ်တၢ်အုးဃီ တၢ်အုးဘၣ်န့ၣ် ကိးသီၣ်ခီခီခီအိၣ်ယဲ ပှၤမ့ၢ်လၢတၢ်လိၣ်န့ၣ် တၢ်ဝၣ်ဃၣ်ဃံတၢ်အိၣ် ယဆၢခိၣ်ဘၣ်န့ၣ် အအိၣ်လၢဝၣ်အိၣ်လၢ ခိၣ်တိၤကိၣ်ကျဲယကပျံၤတၢ်ဒီး အဆိကမိၣ်မတၤဟဲကိးညီဃံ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 ယဲဒီး မ့ၢ်တုၤလၢအိၣ်တပျၢ်ဖိန့ၣ် ကလံၤ ဖၢပ့ၢ်မ့ၢ်ဖၢပ့ၢ် ဟဲမ့ၢ်ဟဲမ့ၢ်ဟဲန့ၣ် ပှၤ ဃံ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  ဝံၤလီၤ လီၤကၢ်ဘျီ ဟးက့ၤလီၤ ဟးက့ၤလီၤ ဃီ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 ယဲန့ၣ်ဒီး နၤမ့ၢ်တ့ၢ်ဒုး ပတဲဒီးတၢ် တထံၣ်ကထံၣ်ယဲနီၤ ဒီပုၢ်ဝဲၢ်နီၤ တဲနံၤတကးဒီး တဲနံၤတကးမ့ၢ်အဝဲတဲမုၢ်လီၤန့ၣ် အနီၢ်ကီၢ်န့ၣ် တၢ်မ့ၢ်အလီၤနံၤဘၣ်ဂ့ၤကစၢ်သးဝဲလီၤ ကိၣ်ကျဲယကပျံၤတၢ်န့ၣ် မ့ၢ်တတဲန့ၣ် ပတပျံၤဘၣ်မ့ၢ်ဘၣ် ယန့ၣ်န့ၣ် ဆိကမိၣ်မတၤဒုးဟဲကိး တဘၣ်ပူၤဘၣ်ကျဲဒုးလဲၣ်ယၤန့ၣ် နၤသ့ၣ်န့ၣ် တဟါညါဒုး ပကပာ်တ့ၢ်ဂ့ၤ အဝဲဒၣ်ပ video လိၣ်ဖဲလီၤနီၤ တမုၢ်တကိးသ့ၣ်နီၤ တၢ်မ့ၢ်တၢ်ခံးယဖျါဒီး အဲၣ်လဲၤဒိၣ်ဒိၣ်ဘၣ်နီၤ ပာ်တ့ၢ် video ဖဲဒီး အဆိကတၢၢ် ပကတဲဘၣ်က့ၤလၢ တမုၢ်တကိးလၢကွၢ်ဘၣ်သ့ၣ်တဖၣ်နီၤ ပစံးဘျုးဘၣ်ဒိၣ်မးနီၤ ပစံးဘၣ်ဝဲဒၣ်ဒိၣ်မးဝံၤဘျီဒီး ကအိၣ်ဆူၣ်အိၣ်ချ့ဘၣ်လၢဟံၣ်ဖိဃီဖိကိးဒံကိးဂၤဒဲးနီၤ ယွၤ ယွၤကဆိၣ်ဂ့ၤဘၣ်သုကိးဒံကိးဂၤန့ၣ်တက့ၢ်နီၤ. ယစံးဘျုး ယယူးယီၣ်ပာ်ကဲဘၣ်သုလၢယသးဒီဖျၢၣ်ညါလီၤနီၤ ဒီပုၢ်ဝဲၢ်နီၤ.